ပညီခီလဲၣ်. ခီပှဲၤလၢပၢ်ဒိနၤဟါ. န့ၣ်ဖိပလဲၤထံၣ်လၢၤဘၣ်. နဟံးထံၣ် န့ၣ်ဟါန့ၣ်ဟါ. တစံဖးန့ၣ်လီၤနီၤ ဘျီန့ၣ်. ဖးဒၣ်ဖးန့ၣ်.